ကဲ အဝဲဒၣ်အဲၣ်ဒိးဃ့ကညးဘၣ်လၢ ကဖးတဂၤနီၤ, ဝံသးစူၤကဖးဒံးမး, stop တြၢယုၢ် 25 ဆၢဖိ 15 ဖးဒံး. ဖးနီၤလီၤ. ဖးဒံး. ယမ့ၢ်ကွၢ်တၢ်ဆူယွၤအတထံၣ်ဃီလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ကထံၣ်ထီၣ်ကွံာ်ယခီၣ်လၢပှၤဂီၤစးဂီၤပူၤလီၤ. အၤမ့ၣ်. အဝဲ လံာ်စီဆှံတတီၤဒ်န့ၣ် အဲၣ်ဒိးတဲဝဲဒၣ်လၢ ပညိၣ်တၢ်ဆူယွၤ, ကွၢ်တၢ်ဆူယွၤ, အဝဲဒၣ်မ့မ့ၢ်တဲလၢအဂၤတမံၤန့ၣ် fix your eyes on Christ မ့မ့ၢ်လၢ on God မ့မ့ၢ်လၢန့ၣ် in God, to God, အဝဲဒၣ် ပညိၣ်တၢ်ဆူကစၢ်ယွၤ. ပှၤလၢသုကျါ အဝဲဒၣ်သုကတူၢ်ဘၣ်လၢ ကဘၣ်လဲၤဆူညါဒ်လဲၣ် လဲၤတဘၣ်ဘၣ်, ဒီး တတူၢ်ဘၣ်လၢ ကွၢ်ဆၢၣ်မဲာ်ဒီးတၢ် အဝဲဒၣ် တၢ်ဝံတခါလၢ ကလဲၤတၢ်ဒီး ပညိၣ်တၢ်ဒီး ပညိၣ်တန့ၢ် ကလဲၤတၢ်လဲၤတန့ၢ်, ဒီး အါစုအါဘျီသုကပလၢၢ်ဘၣ်ကန့ၣ်မ့ၢ်အိၣ်ဒီး မ်နသုကသ့ၣ်နီၣ်ထီၣ်က့ၤလံာ်စီဆှံတဆၢအံၤဒီး တၢ်ဂ့ၢ်လၢပကတဲသကိးတဟါညါအံၤမ့ၢ်နီၤ, အဝဲဒၣ်အဲၣ်ဒိးတဲဘၣ်ဃးဒီးမနုၤလဲၣ်န့ၣ် အဝဲခီနီၤ ဝံသးစူၤနီၤ, တၢ်ခါယလဲၣ်. အဝဲဒၣ် ခဲယလူၤပာ်ဘၣ်, okay, ပကကွၢ်သကိး, ပကတဲသကိးလံာ်စီဆှံတတီၤလၢ ယနာ်လၢကကဲထီၣ်တၢ်ဂံၢ်တၢ်ဘါလၢသုဂီၢ်လီၤ. ကဲ, အဝဲတဲဝဲဒၣ်ဒ်လဲၣ်န့ၣ်, ယမ့ၢ်ကွၢ်တၢ်ဆူယွၤတထံၣ်ဃီလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ကထုးထီၣ်ကွံာ်ယၤ ယခီၣ်လၢပှၤဂီၤစးဂီၤပူၤလီၤ. နၢ်ပၢၢ်အီၤယၤဘၣ်, နၢ်ပၢၢ်ညီလီၤနီၤ. ခီမီ ပှၤဂီၤစးဂီၤ, နလၢသုကသ့ၣ်ညါနီၤ, တၢ်တဖဲအံၤ, ဒ်သိးမုၢ်ကီၢ်ယတဲန့ၣ်, လၢပတၢ်အိၣ်မူပူၤန့ၣ်ဒၣ် တၢ်ဘၣ်ယိၣ်လၢအအိၣ်ခူသူၣ်အိၣ်ဝဲ, တၢ်လီၤဘၣ်ယိၣ်မး လၢအအိၣ်ခူသူၣ်လၢပနၢ်တပၢၢ်ဘၣ်, အိၣ်ဝဲ, မုၢ်မဆါတနံၤညါအံၤ လၢဟီၣ်ခိၣ်အံၤမးနီၤ တၢ်အိၣ်အါမး, လၢ ပနၢ်တပၢၢ်ဘၣ်မးနီၤ. အဂၤတမံၤန့ၣ် တၢ်ကီခဲလၢပကွၢ်ဆၢၣ်မဲာ်, တၢ်လ့ပစီ, တၢ်ဟီၣ်တၢ်ယၢၤ, တၢ်လၢပှၤဂီၤစးဂီၤခီပညီန့ၣ်မ့ၢ်မနုၤလဲၣ်, အကလီၤဒ်သိးဒီးထုမးနီၤ, တၢ်လၢထုန့ၣ် ကဲဒၣ် trap, အဝဲဒၣ် တၢ်လၢ trap န့ၣ် ယနာ်လၢသုကထံၣ်ဘူးဘၣ်နီၤ, ပှၤ trap ဝဲဒၣ်ယုၢ်မ့ၢ်ဂ့ၤ, ပှၤ trap ဝဲဒၣ် အဆၣ်ဖိကီၢ်ဖိမ့ၢ်ဂ့ၤ, ပှၤ trap ပှၤကညီမ့ၢ်ဂ့ၤ, တၢ်တကျါန့ၣ် ပှၤကိးဒၣ်လၢ ထုမးနီၤ, မၢ တၢ်တကျါန့ၣ် ပှၤကိးဒၣ်နီၤ. ကဲ, ခီပညီန့ၣ် တၢ်လၢပတထံၣ်ဘၣ်, အဝဲအိၣ်ဘှ့ၣ်အိၣ်ဘှီဒီး ဒီးပကတဲမးလၢ အတၢ်တိာ်န့ၣ်လၢ ကမၤကီမၤခဲပတၢ်အိၣ်မူ, ကမၤသံတၢ်, လၢတၢ်တကျါန့ၣ် ပှၤကိးဝဲဒၣ်လၢ trap မးနီၤ. ပကကွၢ်သကိးလံ, ပမဲာ်တၢ်ကွၢ်, တၢ်ပညိၣ် လၢတၢ်အိၣ်သးတဖၣ်အံၤအပူၤန့ၣ်, အဝဲဒၣ် စီၤဒၤဝံးတဲဝဲဒ်လဲၣ်, စီၤဒၤဝံးတဲဝဲဒၣ်လၢ ယမဲာ်ကွၢ်ထီၣ်ဆူယွၤအအိၣ်လီၤ. မ့ၢ်သုပာ်သူၣ်ပာ်သးယၤတၢ်တဘၣ်ဘၣ်. မ့မ့ၢ်လၢကစၢ်ခရံာ်အီၤဒီးအဝဲတဲဝဲဒ်အံၤ, တၢ်လၢပနီၢ်ခိအမ့ၣ်အူဒၢန့ၣ် မ့ၢ်ပမဲာ်လီၤ. ပမဲာ်သၣ်ချံမ့ၢ်ဂ့ၤ, ပကွၢ်တၢ်နီၤ, ပမ့ၢ်တထံၣ် ပတၢ်ကွၢ်န့ၣ် အဝဲဒၣ်မ့ၢ်တဘၣ်ဘၣ်န့ၣ် ပနီၢ်ခိန့ၣ်တဘၣ်ဘၣ်လီၤ. ပသးနာ်က့တဘၣ်ဘၣ်လီၤ. အဝဲန့ၣ် မုၢ်မဆါတနံၤညါအံၤန့ၣ် ပကလဲၤဆူညါအဂီၢ်န့ၣ်နီၤ ခီပညီ ပမဲာ် အါစ့ၢ်အါဘျီန့ၣ် ပမဲာ်န့ၣ် အဝဲဘျးစဲဒီးတၢ်လၢ အဒုးလဲၤပှၤတၢ်လၢခါဆူညါတန့ၢ်ဘၣ်အိၣ်မးနီၤ. အဝဲန့ၣ် ပကကွၢ်ဖဲ ပှၤအါမးနီၤ မဲာ်ကွၢ်တၢ်လၢမနုၤလဲၣ်, မဲာ်ကွၢ်တၢ်လၢ ပအိၣ်ဒီးပဒုၣ်ပဒါ, ပှၤလၢသးဟ့ပှၤ, ပှၤလၢကမၤလီၤဃံၤပှၤ, ပှၤလၢအကဆီၣ်လီၤဃံၤပှၤ, ပှၤလၢအတသးလီၤဘျိးထီၣ်ပှၤဘၣ်. တၢ်တဖၣ်အံၤန့ၣ် ပမဲာ်ကွၢ်လၢ ပမဲာ်ကကွၢ်လၢတၢ်သ့ၣ်တဖၣ်အံၤဃီဧါနီၤ. အဂၤတမံၤန့ၣ် တၢ်ကီတၢ်ခဲ လၢနီၢ်ကီၢ်န့ၣ် တၢ်တခါအံၤန့ၣ် ပမ့ၢ်နၢ်ပၢၢ်က့ၤ ပတၢ် ဒ်သိးမဟါကပတဲသကိးန့ၣ် ပမ့ၢ်နၢ်ပၢၢ်က့ၤပတၢ်မ့ၢ်တၢ်လၢကစၢ်ယွၤအပူၤန့ၣ် တၢ်တခါအံၤန့ၣ် အကဲဝဲဒၣ် process နီၤ, အခီပညီတၢ်ကျိၤကွၢ်လၢ ပဘၣ်လဲၤခီဖျိအကီၢ်ဒီးလီၤ. အဃိဒီး ပမဲာ်န့ၣ်မ့ၢ်ကွၢ်ထဲလၢပတၢ်ကီတၢ်ခဲ, မ့ၢ်ကွၢ်ထဲလၢပဒုၣ်ပဒါ, မ့ၢ်ကွၢ်ထဲလၢ အဝဲဒၣ် reality လီၤမးနီၤ, ပမ့ၢ်ထံၣ်အပတီၢ်ထဲန့ၣ်လီၤန့ၣ် အဝဲန့ၣ် ပအိၣ်လၢ track ပူၤလံ, ပအိၣ်လၢ track ပူၤတခါလံ. ကဲ အခါဒ်လဲၣ်န့ၣ် ပမ့ၢ်တဲလၢအဂၤတမံၤန့ၣ် စီၤဒၤဝံးအီၤဝဲတဲဝဲဒ်အံၤ, ဃုထၢကွၢ်ဆူယွၤ ပမ့ၢ်တဲန့ၣ် ပှၤအိၣ်အါမး, ကွၢ်လၢတၢ်ကီတၢ်ခဲ, ကွၢ်လၢကစၢ်သးလီၤ. တနီၤနီၤန့ၣ် ကွၢ်လၢကစၢ်ဂံၢ်ကစၢ်ဘါလီၤ. တနီၤနီၤန့ၣ် ကွၢ်လၢ အဝဲဒၣ် အဝဲ တၢ်ဆီၣ်တံၢ်, နမ့မ့ၢ်စီၤဒၤဝံးတဲဝဲဒၣ်လဲၣ်, ယမဲာ်န့ၣ်ကွၢ်တၢ်ဆူကစၢ်ယွၤလီၤ. အခီပညီဒ်လဲၣ်, ယမဲာ်ကွၢ်တၢ်ဆူကစၢ်ယွၤန့ၣ် အခီပညီဒ်လဲၣ်. ကစၢ်ယွၤ ပှၤတနီၤတဲ ကစၢ်ယွၤပတထံၣ်ဒီး ပကလဲၤကွၢ်လၢဆူကစၢ်ယွၤဒ်လဲၣ်. လၢလံာ်စီဆှံပူၤန့ၣ် လံာ်စီဆှံအိၣ်အဆၢအါမး, ကလီးစဲအဆၢဒိၣ် 3 အဆၢဖိ 2 အီၤတဲဝဲဒ်အံၤ, သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. တၢ်တခါအံၤအခီပညီဒ်လဲၣ်. မ့ၢ်ကွၢ်လၢ စံးထီၣ်ပတြၢၤ 121 အဆၢဖိ 1 အဝဲတဲဒ်အံၤ, ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤဟဲဝဲလီၤ. ဒီးတၢ်မၤစၢၤန့ၣ် ဟဲဝဲလၢယွၤလၢတ့ၢ်လီၤမူခိၣ်ဒီးဟီၣ်ခိၣ်တဂၤဧိၤလီၤ. အခီပညီဒ်လဲၣ်. အခဲအံၤန့ၣ် ပမဲာ်အိၣ်ဖဲလဲၣ်, သုကွၢ်တၢ်ဖဲလဲၣ်န့ၣ် ရ့ဒိၣ်မး. သုထံၣ်ထဲလၢ အဝဲဒၣ် ကဘၣ်အီၣ်ကဘၣ်မံလီၤဧါ. မ့မ့ၢ်သုထံၣ်ထဲလၢတၢ်ကီတၢ်ခဲတခါအံၤန့ၣ် အဝဲ အဘၣ်သုဒီး တလီၤမၢ်နီတဘျီဒံးဘၣ်ဧါ. မ့တမ့ၢ်သုထံၣ်ထဲလၢ ပှၤတဂၤအံၤန့ၣ် အိၣ်ထဲလၢ အဝဲဒၣ် ကကဲထီၣ်တၢ်အိၣ်မူလၢကဒုးလီၤဃံၤတၢ်လီၤဧါ. သုထံၣ်ပတီၢ်တုၤန့ၣ်လီၤ. အဃိန့ၣ် မ့ၢ်အခီပညီကဲအံၤ ကွၢ်ဆူယွၤအခီပညီန့ၣ် တၢ်ဖဲန့ၣ် အကးဒိၣ်န့ၣ် နာ်န့ၢ်ကစၢ်ယွၤအတၢ်အၢၣ်လီၤ လၢပတထံၣ်ဒၣ်လဲာ်, ပတထံၣ်လၢမဲာ်ဒၣ်လဲာ်, နာ်န့ၢ်ကစၢ်ယွၤတၢ်အၢၣ်လီၤ. အခဲအံၤန့ၣ် ပဝဲဒၣ်အါတက့ၢ်န့ၣ် မၤလိတၢ်, ပဝဲဒၣ်အါတက့ၢ်န့ၣ် ပကဲခိၣ်ကဲနၢ်လၢသူၣ်လၢသး ကအိၣ်ဝဲ တၢ်လၢပကွၢ်တၢ်ဆူယွၤအခီပညီန့ၣ် ပကဘၣ်နာ်န့ၢ်ယွၤတၢ်အၢၣ်လီၤ. သ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ကစၢ်ယွၤအဖိ, သ့ၣ်ညါလီၤပတၢ်မ့ၢ်တၢ်လၢ ကစၢ်ယွၤမၤပူၤဖျဲးပှၤလၢ တၢ်ခံးတၢ်နၤအပူၤ, သ့ၣ်ညါလီၤပတၢ်မ့ၢ်တၢ်လၢ ပှၤလၢကစၢ်ယွၤကိး ယွၤလၢယွၤဃုထၢအီၤန့ၣ် ယွၤမၤတၢ်ဂ့ၤလၢခဲလၢာ်လၢအဂီၢ်ဒၣ်ဝဲလီၤ. အဝဲန့ၣ် ရိမ့ၤဆၢဒိၣ် 8 တဲဝဲဒၣ်လၢ 28 န့ၣ် တဲဝဲဒ်န့ၣ်. အဃိန့ၣ် အါစုအါဘျီန့ၣ် ကစၢ်ယွၤပတထံၣ်လၢ အဝဲဒၣ်လၢမဲာ်သကိးမဲာ်လီၤ ပသးဟးဂီၤသ့, အဝဲဒၣ်ပကဘၣ်ဟံးဃာ်အတၢ်အၢၣ်လီၤဒ်လဲၣ် ပနၢ်တပၢၢ်ဘၣ်ဒီး ပသးဟးဂီၤသ့. အဝဲန့ၣ်ခံထံၣ်ထံၣ်အီၤတဲဝဲဒ်အံၤ, တၢ်ကွၢ်ဆူကစၢ်ယွၤအခီပညီခံခါတခါန့ၣ်နီၤ, အဝဲဒၣ်ဃုထံၣ်တၢ်ပၢဆှၢလၢ ခီၣ်ခါကိးခါဒဲး, ခီပညီ ပခီၣ်ပလဲၤတၢ်တခါဘၣ်တခါခါစုာ်စုာ်န့ၣ် နာ်န့ၢ်ပှၤလၢအပၢဆှၢပှၤန့ၣ် မ့ၢ်ကစၢ်ယွၤလီၤ. အခီပညီန့ၣ် အဝဲန့ၣ်ပှၤကိးဒၣ်လၢ ပတၢ်မၤလိတနံၣ်ဘၣ်တနံၣ် နာ်န့ၢ်ကစၢ်ယွၤလၢအပၢဆှၢပှၤ, ပတၢ်အိၣ်မူတၢ်လဲၤခီဖျိ တသီတနွံတနွံ နၤန့ၣ်ကစံးဘၣ်လၢ အလဲၤအစၢခီဖျိဘၣ်. အဝဲန့ၣ်ပှၤကိးဒၣ်လၢ ပှၤလၢအကွၢ်တၢ်ဆူကစၢ်ယွၤ တၢ်လၢ အဝဲဒၣ် ဖဲ 3 ထံၣ်ထံၣ်တဲဒၣ် နၤလၢယွၤန့ၣ် ဒိးန့ၢ်ဒံးတၢ်ကီတၢ်ခဲလီၤ. မ့ၢ်တဲလၢလံာ် အ့းဖ့းစူးအီၤတဲဝဲဒ်အံၤ, ပှၤလၢအစးထီၣ်တၢ်ဂ့ၤလၢနတၢ်အိၣ်မူအပူၤတဂၤန့ၣ် အဝဲကမၤဂ့ၤဝဲတုၤလၢ အကတၢၢ်လၢကစၢ်ယ့ၣ်ၡူးခရံာ်အမုၢ်နံၤန့ၣ်လီၤ. အကစၢ်ယွၤမၤကမၣ်တၢ်တသ့ဘၣ်. မ့ၢ်တဲန့ၣ် ပှၤလၢအစးထီၣ်တၢ်ဂ့ၤလၢနတၢ်အိၣ်မူပူၤတဂၤန့ၣ် အဝဲကမၤဝဲတုၤလၢအကတၢၢ်လီၤ. အဃိဒီး သုအိၣ်သူမှဲခံဂၤ သုအိၣ်ဖဲလဲၣ်ဂ့ၤန့ၣ် ယွၤတမၤကမၣ်တၢ်ဘၣ်. သုကဘၣ်နာ်န့ၢ်တၢ်တခါအံၤ အဝဲန့ၣ်ပှၤကိးဒၣ်လၢ ပှၤလၢအပညိၣ်တၢ်လၢကစၢ်ယွၤ. အဃိဒီး တၢ်လၢပတၢ်ပညိၣ်တၢ်လၢကစၢ်ယွၤန့ၣ် မ့ၢ်တၢ်အရ့ဒိၣ်မး, တၢ်ကွၢ်တၢ်ဆူကစၢ်ယွၤအအိၣ်န့ၣ်, ဘၣ်မနုၤဃိလဲၣ် ပဝဲတနီၤနီၤန့ၣ် ပတသ့ကွၢ်တၢ်ဆူကစၢ်ယွၤအအိၣ်, ပတသ့ပမဲာ် ပတသ့ အခီပညီတခါ ပနၢ်တပၢၢ်ဘၣ်အဃိန့ၣ် ပတၢ်အိၣ်မူလဲၤလၢတၢ်ကီတၢ်ခဲ, ပတၢ်အိၣ်မူန့ၣ်လဲၤလၢ တၢ်တခါအံၤနီၤ, ခံခါတခါအံၤ တဲဝဲဒၣ်ပှၢ်ဧိၤစှၤဧိၤ trap အခီပညီန့ၣ် ထုလၢအအိၣ်ခူသူၣ်, အဝဲတဲဝဲဒၣ် အဝဲနမ့ၢ်ဖးဝဲဃဲးဃဲးန့ၣ် တဲဝဲဒ်လဲၣ်, ယမဲာ်ကွၢ်တၢ်ဆူယွၤတထံၣ်ဃီလီၤ. ခီပညီ တၢ်ဂၤယတကွၢ်လီၤဘၣ်, တၢ်ကီတၢ်ခဲတွၤတအိၣ်ဘၣ်, အဝဲဒၣ်တၢ်တာ်တၢ်သ့ၣ်တဖၣ်တွၤတအိၣ်ဘၣ်, နမ့ၢ် ယကွၢ်တၢ်ဆူကစၢ်ယွၤလီၤ. အဂ့ၢ်ဒ်အံၤ ဘၣ်မနုၤဃိလဲၣ်, အဝဲမၤထူၣ်ဖျဲးက့ၤယၤလၢ ထုဧိၤပှၢ်ဧိၤပူၤလီၤ. တၢ်လၢထုန့ၣ်ကဲမနုၤလဲၣ် မုၢ်မဆါတနံၤညါအံၤန့ၣ် အဝဲဒၣ် ထုတခါအံၤန့ၣ် အဲၣ်ဒိးတဲဝဲဒၣ်လၢသူၣ်လၢသး, ပှၢ်န့ၣ်ကဲမနုၤလဲၣ်, အဝဲဒၣ်ပှၢ်န့ၣ် အဒိဒ်သိးဒီးပှၤကွံာ်အီၣ်ညၣ်ဒီး ညၣ်မ့ၢ်အိၣ်လၢပှၢ်ပူၤဒီး ညၣ်ဟးထီၣ်တန့ၢ်လၢၤဘၣ်န့ၣ်, အဝဲထိၣ်သ့ၣ်မ့ၢ်ဂ့ၤ နမ့ၢ်ဆဲး နမ့ၢ်မၤလၢပှၢ်ဒီး အဝဲမ့ၢ်ဘၣ်လၢပှၢ်ဒီး အဟးထီၣ်တန့ၢ်လၢၤဘၣ်န့ၣ်, အိၣ် မ့ၢ်အဲၣ်ဒိးဟးဒီး ပှၤဘၣ်လဲၤမၤဟးထီၣ်တဂၤဂၤန့ၣ်, အဒိန့ၣ် မ့ၢ်တဲလၢဂၤတမံၤလၢထုန့ၣ်, အဝဲတခါအံၤအကဲမနုၤလဲၣ်န့ၣ်, အကဲဝဲဒၣ်သူၣ်သးလၢသူၣ်လၢသးန့ၣ် အဝဲကိးဂၤဒဲးန့ၣ် တၢ်လၢသူၣ်လၢသးန့ၣ် တၢ်ဆီၣ်တံၢ်အိၣ်လီၤ. အဝဲ တၢ်ဆီၣ်တံၢ်အိၣ်ဂၤမံၤဂၤမံၤလီၤ. တၢ်ဝံတၢ်ယိးတဖၣ်အိၣ်တဂၤမံၤဂၤမံၤလီၤ. မ့ၢ်တဲတတီန့ၣ် ပဝဲကိးဂၤဒဲး ယဲဒၣ်ဒီးတနွံဘၣ်တနွံန့ၣ် လၢယမၤတၢ်သးခုကစီၣ်အပူၤန့ၣ် ယထံၣ်ဘၣ် အခဲအံၤန့ၣ် ပှၤမ့ၢ်စံးသု ဘၣ်မနုၤလၢ ပတသးခုနီၢ်နီၢ်ဘၣ်လဲၣ်. ပှၤဟီၣ်ခိၣ်ဖိတအိၣ်ဒီးတၢ်သးခုနီၢ်နီၢ်ဘၣ်လဲၣ် သုကတဲယၤလဲၣ်. သုကတဲယၤလဲၣ်နီၤ, သုဆိကမိၣ်ကွၢ် ဆိကမိၣ်ထံဆိကမိၣ်ဆးဝဲဒၣ်, အဝဲ တၢ်လၢပသးတခုဘၣ်န့ၣ် နီၢ်နီၢ်ဘၣ်န့ၣ် ခီဖျိလၢ ပတသ့ၣ်ညါလီၤက့ၤ ပတၢ်မ့ၢ်တၢ်လၢကစၢ်ယွၤအပူၤဘၣ်. ပမ့ၢ်သ့ၣ်ညါလီၤ ပတၢ်မ့ၢ်တၢ်လၢကစၢ်ယွၤအပူၤန့ၣ် ဘၣ်မနုၤဃိလဲၣ်, ယွၤမ့ၢ်တၢ်သးခု, ယွၤမ့ၢ်သူၣ်မ့ၢ်သး, ယွၤမ့ၢ်တၢ်အဲၣ်တၢ်ကွံ, ဘၣ်ခီဖျိလၢ ပှၤဟီၣ်ခိၣ်ဖိတသးခုလၢၤဘၣ်န့ၣ် ခီဖျိလၢ လီၤဖးဒီးကစၢ်ယွၤအဃိလီၤ. အဝဲန့ၣ် ပမ့ၢ်တဲလၢဂၤတမံၤန့ၣ် မုၣ်ကီၤလံၢ်ထုလီၤ. နမ့ၢ်ကွၢ်လၢနီၢ်အုစီၤအၤဒၣ်န့ၣ် အဝဲဒၣ်ဘျးဒီးမုၣ်ကီၤလံၢ်အပှၤ လၢခီဖျိမနုၤလဲၣ်, တၢ်လ့ပစီ, တၢ်လၢကမၤလီၤဃံၤအီၤ ဖဲနမ့ၢ်ကွၢ်ဖဲနီၤ, အဝဲန့ၣ် တၢ်လၢကမၤဟးဂီၤဒီး တၢ်လၢကမၤလီၤဖးဒီးယွၤအဃိန့ၣ် အဝဲသ့ၣ်ကွၢ်ဆၢၣ်မဲာ်ဒီးတၢ်သးအုးဖးဒိၣ်လီၤ ဟဲနုာ်လီၤလၢတၢ်အိၣ်မူပူၤလီၤ. အဝဲန့ၣ် အခဲအံၤန့ၣ် တနံၤဘၣ်တနံၤန့ၣ် တၢ်လၢအမၤပှၤ အဝဲ trap ပှၤ လၢပသုလဲၤလၢခါဆူညါတန့ၢ်ဘၣ်န့ၣ် ကဲမနုၤသ့ၣ်တဖၣ်လဲၣ်. သုဆိကမိၣ်ကွၢ်ဒံး, ပဆိကမိၣ်ကွၢ်ဒံး အဝဲ အခဲခဲအံၤန့ၣ် ပအါတက့ၢ်န့ၣ် အဝဲဒၣ် လီတဲစိ အါတက့ၢ်န့ၣ် အဝဲ technology အမ့ၢ်လီၤ အါတက့ၢ်န့ၣ် တဘျီတခီၣ်န့ၣ် ပတၢ်ရ့လိာ်ဘၣ်ထွဲ ပ relationship အဘျီန့ၣ် ပဟံၣ်ဖိဃီဖိ တၢ်တကျါန့ၣ် တဘျီတခီၣ်န့ၣ် အဝဲကဲထီၣ်တၢ်ကီတၢ်ခဲဒီး ပတဆၢထံၣ်ဘၣ်နာ်က့န့ၣ် ပဖီမၠ ပတဆၢထံၣ်ဘၣ်နာ်က့ အမၤသးလီၤန့ၣ် ပလဲၤတၢ်လၢခါဆူညါတန့ၢ်လီၤ. ခီပညီဒ်သိးဒီး တၢ်စၢဃာ်ပှၤတခါလီၤ. အဃိန့ၣ် တၢ်တခါန့ၣ် ပှၤကိးဝဲဒၣ်လၢမနုၤလဲၣ် ပဒုၣ်ပဒါ လၢကတြီပတၢ်အိၣ်မူ ဒီးအဝဲတြီပှၤဒီးယွၤအတၢ်တိာ် တဘျီတခီၣ်န့ၣ် ကဲဝဲဒၣ်စ့ၢ်ကီးတၢ်ပျံၤတၢ်ဖုးန့ၣ်, တၢ်လၢတၢ်ပျံၤတၢ်ဖုးန့ၣ် အဝဲမ့ၢ်ဝဲဒၣ် အဝဲဒၣ်မနုၤလဲၣ် လၢပကလဲၤတၢ်ခါဆူညါ အဝဲပလဲၤတန့ၢ်ဘၣ်. ပှၤလၢပျံၤတၢ်ဖုးတၢ် အိၣ်ဒီးတၢ်ပျံၤတၢ်ဖုးန့ၣ် ပမ့ၢ်တဲလၢအဂၤတမံၤန့ၣ် မးသဲဆၢဒိၣ် 14 ဆၢဖိ 30 တုၤလၢ 31 န့ၣ် အဘၣ်ဃးဒီးစီၤပ့းတရူး အဝဲလဲၤလၢကစၢ်ယ့ၣ်ၡူးခရံာ်အိၣ်ဒီး အဝဲလဲၤဒီး အဝဲပျံၤတၢ် အဝဲကွၢ်လၢခိၣ်ဃၢၤ အဝဲကွၢ်လၢတၢ်လၢကပၤဒီး မ့ၢ်တဲလၢအဖုၣ်န့ၣ် အဝဲ ပမ့ၢ်တဲလၢအဝဲသးပ့ၤနီၣ် focus အတၢ်အိၣ်မူသးပ့ၤနီၣ် focus လိၤလိၤလၢကစၢ်ယွၤ ကွၢ်ဆူကစၢ်ယွၤ ကစၢ်ယ့ၣ်ၡူးခရံာ်လၢအကိးတဂၤ လိၤလိၤဝဲသးပ့ၤနီၣ်ဃိဒီး အဝဲကွၢ်လၢတၢ်ကပၤဒီး အဝဲပျံၤတၢ်ဒီး အဝဲလီၤစူၣ်ဝဲလီၤ. ဖဲန့ၣ်ကစၢ်ယ့ၣ်ၡူးခရံာ်တဲအီၤဒ်လဲၣ်, ပှၤနာ်တၢ်စှၤသ့ၣ်ဧၢ, ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. အခီပညီန့ၣ် အါစုအါဘျီန့ၣ် ပလီၤဃံၤန့ၣ် တမ့ၢ်လၢ တၢ်ဂၤ, ပတၢ်နာ်ကစၢ်ယွၤတအိၣ်ဘၣ်အဃိပလီၤဃံၤ, ပတၢ်နာ်ကစၢ်ယွၤအဂံၢ်ဘါတအိၣ်ဘၣ်, ပတၢ်ပညိၣ်လၢကစၢ်ယွၤအဂံၢ်ဘါတအိၣ်ဘၣ်ဒီး မုၣ်ကီၤလံၢ်မၤဝဲဒ်သိးပကလီၤဃံၤလီၤ. ဒီးမနုၤလဲၣ်, တၢ်လ့ပစီမၤပှၤလၢပကလီၤဃံၤလီၤ. တၢ်ကီတၢ်ခဲမၤပှၤလၢပကလီၤဃံၤလီၤ. တၢ်တဖၣ်အံၤန့ၣ် မ့ၢ်တၢ်သးအုးလီၤ. အဝဲပှၤတနီၤနီၤန့ၣ် တူၢ်မးတကဲလၢၤဘၣ်, ဘၣ်မနုၤလဲၣ်, တၢ်တခါအံၤဘၣ်ဟဲမၤသးလၢယတၢ်အိၣ်မူလဲၣ်, ကလဲၤတၢ်လၢခါဆူညါအဂီၢ်ကီဒိၣ်မး. ပှၤတနီၤ ဘၣ်မနုၤလဲၣ် နဟဲနုာ်လီၤလၢယတၢ်အိၣ်မူပူၤလဲၣ်, အဝဲတၢ်ကီတၢ်ခဲခါအံၤ ဘၣ်မနုၤနဟဲနုာ်လီၤလၢယတၢ်အိၣ်မူပူၤလဲၣ်, ပှၤကညီတဂၤအံၤ ဘၣ်မနုၤနဟဲနုာ်လီၤလၢယတၢ်အိၣ်မူပူၤလဲၣ်. ကဲန့ၣ် အလီၤဒ်သိးဒီး trap လီၤဒဲး, အလီၤဒ်သိးပဘၣ်လၢပအိၣ်လၢထူပူၤလီၤ. အဃိန့ၣ် တနံၤညါအံၤန့ၣ် စီၤဒၤဝံးတဲဝဲဒ်အံၤ, ယကကွၢ်ဆူကစၢ်ယွၤတထံၣ်ဃီလီၤ. ဘၣ်မနုၤအဃိလဲၣ်, အဝဲတဲဝဲဒၣ်, ယွၤမ့ၢ်ပှၤမၤပူၤဖျဲးယၤလီၤ. ယွၤမ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. သၢ, နီၣ်ဂံၢ်သၢ တၢ်တခါအံၤ နမ့ၢ်နီၣ်ဂံၢ်ခံအဝံသးစူၤ ယနာ်လၢ သုဝဲဒၣ်ကိးဂၤဒဲး, ယနာ်လၢ အဝဲဒၣ် သုဘၣ်လဲၤခီဖျိ တၢ်အိၣ်မူလီၤဒ်သိးလၢ အဝဲဒၣ်လၢပှၢ်ပူၤ, သုဘၣ်ကွၢ်ဆၢၣ်မဲာ်ဒီးပှၢ်မ့ၢ်ဂ့ၤ, ပမ့ၢ်တဲလၢဂၤတမံၤန့ၣ်, နမ့ၢ်က့န့ၣ်သရၣ် သ့ၣ်နီၣ်ထီၣ်က့ၤ, စီၤဒၤဝံးတဲဝဲဒ်လဲၣ်, keep on, မ့ၢ်တဲလၢ moving forward, ဒ်လဲၣ်သရၣ်, သ့ၣ်ညါပတၢ်အုၣ်က့ၤခီၣ်က့ၤကစၢ်. နမ့ၢ်ကွၢ်လၢလံာ်ရိမ့ၤအပူၤန့ၣ်, ပှၤလၢထုးထီၣ်ကွံာ်ပှၤလၢတၢ်သံလၢတၢ်ဒဲးဘးဒီးဆူ တၢ်သံလၢတၢ်မူအပူၤန့ၣ်, တၢ်သိၣ်တၢ်သီပူၤဒီး တၢ်သံလၢတၢ်ဒဲးဘး တၢ်သိၣ်တၢ်သီပူၤန့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်လီၤ. အဝဲန့ၣ် ပတၢ်အိၣ်မူန့ၣ် အါစုအါဘျီန့ၣ် အလီၤဒ်သိးပအိၣ်လၢထူပူၤ, ပအိၣ်လၢပှၢ်ပူၤ, ထုးကွံာ်, အလီၤဒ်သိးပအိၣ်လၢပှၢ်ပူၤစှၤဂီၤပူၤ အဝဲန့ၣ် ပကဘၣ်ပာ်ထီၣ်ပတၢ်သူၣ်ဒူသးဒူဖဲလဲၣ် လၢယွၤတၢ်မၤပူၤဖျဲးလီၤ. အဃိန့ၣ် စီၤဒၤဝံးဝဲမၤဝဲဒ်လီၤ. အဝဲသူၣ်ဒူသးဒူလီၤလၢကစၢ်ယွၤတၢ်မၤပူၤဖျဲးန့ၣ်, အဝဲတဲ ယမဲာ်ကွၢ်ထီၣ်ဆူကစၢ်ယွၤတထံၣ်ဃီလီၤ. အဂ့ၢ်ဒ်အံၤ, အဝဲအံၤန့ၣ်ကထုးထီၣ်ကွံာ်ယၤလၢပှၢ်ဧိၤစှၤဧိၤပူၤလီၤ. အခီပညီမ့ၢ်မနုၤလဲၣ်, မ့ၢ်တဲလၢဂၤတမံၤန့ၣ် တၢ်အုၣ်က့ၤခီၣ်က့ၤ, အခီပညီန့ၣ် တၢ်အုၣ်က့ၤခီၣ်က့ၤပှၤလၢတၢ်သးခုကစီၣ်, တၢ်လၢတၢ်သးခုကစီၣ်န့ၣ်မ့ၢ်မနုၤလဲၣ်. ခီဖျိလၢ မုၣ်ကီၤလံၢ်အတၢ်အ trap, မုၣ်ကီၤလံၢ်တၢ်ခံးတၢ်နၤ တၢ်အၢတၢ်သီတၢ်ဆဲးတၢ်လၤ trap အဃိန့ၣ် မ့ၢ်လီၤ. အဝဲအကကဲထီၣ်လၢပဂီၢ်န့ၣ် ပဆိကမိၣ်လၢအကဲဝဲတၢ်သးခုတမ့ၢ်ဘၣ်. လၢခံန့ၣ်ကဲထီၣ်တၢ်သးအုးလီၤ. တၢ်ဒဲးဘးလီၤ. တၢ်ဒဲးဘးနုာ်လီၤလီၤ. လၢခံန့ၣ် တၢ်လီၤဖးဒီးကစၢ်ယွၤနုာ်လီၤ. ဒီးတၢ်သံလၢနီၢ်သးန့ၣ်နုာ်လီၤ. ပမ့ၢ်တဲလဲၣ်, အဃိန့ၣ် ပမ့ၢ်ဘၣ်တဲန့ၣ် ဒ်သိးဒီးတနံၤညါအံၤ မ့ၢ်သုထံၣ်ဘၣ်ယၤတဲတဘၣ်ဘၣ်, သုကွၢ်ယၤတဘၣ်ဘၣ်, လၢယကွၢ်ဝဲဒၣ် media တခါ လၢအမဲရကၤန့ၣ် ပှၤအိၣ်တဂၤ အဝဲဒၣ် အဝဲဂဲၤဆၢထၢၣ်လၢ ခီပညီ conservative အဝဲဂဲၤဆၢထၢၣ်လၢတၢ်သးခုကစီၣ်အဂီၢ်ဒီးမ့ၢ်ယဲ ဒီးအဝဲဂဲၤဆၢထၢၣ်လၢ ဒ်သိးဒီး အဝဲထီဒါ ခီပညီတၢ် အဝဲဟးတဲဝဲဒၣ် free speech ဘၣ်ဃးဒီး တၢ်ထီဒါဝဲဒၣ် မုၣ်သကိးမုၣ်ခွါသကိးခွါအဲၣ်လိာ်သး လီၤဆီဒၣ်တၢ် အဝဲ ခီပညီပိာ်မုၣ်လိာ်ကွဲလၢ ပိာ်ခွါလိာ်ကွဲလၢပိာ်မုၣ်အကျါ လၢတၢ်ကျါန့ၣ်ဒၣ် ဒီးအဂၤတမံၤန့ၣ် အဝဲ debate ဝဲဒၣ်တၢ်တဖၣ်န့ၣ် တနံၤညါအံၤန့ၣ် မဟါကၢၤဘၣ်ယၤတနံၤညါ ပှၤ assassinate ခီပညီပှၤခးသံအီၤ အတၢ်သ့ၣ်တဖၣ်အံၤန့ၣ် ကိးမုၢ်နံၤဒီး တမ့ၢ်ထဲလၢတနံၤညါဘၣ် ပမ့ၢ်တဲန့ၣ်လၢဟီၣ်ခိၣ်အံၤန့ၣ် တၢ်လၢ ခီပညီပမ့ၢ် တၢ်လၢအကကဲထီၣ်တၢ်သးအုးလၢပဂီၢ်န့ၣ် အိၣ်အါမး တၢ်လၢတၢ်ခံးတၢ်နၤတၢ်ဖံးတၢ်မၤစ့ၢ်ကီးအိၣ်ကိးမုၢ်နံၤလီၤ. အဝဲန့ၣ် တၢ်အါမးလၢကဒုးလီၤဃံၤပှၤလၢတၢ်ဒဲးဘးအပူၤ တၢ်လၢအါမးလၢကလီၤမၤလီၤဖးပှၤဒီးကစၢ်ယွၤလီၤ. အဝဲန့ၣ် နမ့ၢ်က့န့ၣ် ပဘၣ်သ့ၣ်ညါလီၤ. ကစၢ်ယ့ၣ်ၡူးခရံာ် ကစၢ်ယွၤမၤထူၣ်ဖျဲးပှၤလီၤ. အဃိဒီးစီၤဒၤဝံးအဲၣ်ဒိးတဲ အဝဲဒၣ်ကစၢ်အကလုၢ်ကထါတဟါညါအံၤလၢ ပသ့ၣ်ညါလီၤပတၢ်မ့ၢ်တၢ်လၢကစၢ်ယွၤ, သ့ၣ်ညါလီၤပမ့ၢ်ယွၤအဖိ, ဒီးအဂၤတမံၤန့ၣ် ကွၢ်ထီၣ်ဆူကစၢ်ယွၤ, ဒီးသ့ၣ်ညါတၢ်အုၣ်က့ၤခီၣ်က့ၤကစၢ်. ဘၣ်မနုၤဃိလဲၣ် နမ့ၢ်သ့ၣ်ညါတၢ်အုၣ်က့ၤခီၣ်က့ၤန့ၣ် နကမၤန့ၢ်တၢ်သဘျ့, နကမၤန့ၢ်တၢ်ပူၤဖျဲးနီၢ်နီၢ်လီၤ. အဝဲန့ၣ် အဲၣ်ဒိးတဲဘၣ်သုတနံၤညါအံၤ, အဝဲတနွံညါနာ်က့န့ၣ် ယတဲဘၣ်တၢ်သးခုကစီၣ်ဒီးပှၤတဂၤ ခံဂၤ လၢအကျါတဂၤန့ၣ် အဝဲကဲဝဲဒၣ်ပှၤလၢ ငအးမးနီၤ, အအိၣ်ဖျဲၣ်လၢအဝဲအိၣ်ဖျဲၣ်လၢလံၤန့ၣ် အဝဲကဲငအးမး, ဒီးအဝဲကနၣ်တၢ်သးခုကစီၣ်ဒီး အမိၢ်န့ၣ်ကဲပှၤမၤတၢ်သးခုကစီၣ်လီၤ. အဝဲတဲဝဲတၢ်, အမိၢ်တဲဝဲ, ယဖိမုၣ်တနွံညါအကဘျၢက့ၤထံယ့ၤ, အဝဲဒၣ်သးအဘီၣ်သးမၤ အခီပညီတူၢ်လိာ်အၢၣ်လီၤကစၢ်ယ့ၣ်ၡူးခရံာ်မး, ဒီးယဆိကမိၣ်သးတၢ်အံၤ, ယတဲတၢ်သးခုကစီၣ်ဝံၤဒီး ဆိကမိၣ်သး ယကဘၣ်မၤဒ်လဲၣ်, အကဲဝဲယတဲကျိာ်တဘၣ်ဒီး နမ့ၢ်ယတဲအီၤ သးစီဆှံကမၤစၢၤနၤ, ဘါထုကဖၣ်, အဝဲ အမိၢ်ဒ်ကျိာ်ထံန့ၢ်အီၤ, ကမျၢၢ်ကျိာ်ထံန့ၢ်အီၤလၢကစၢ်ကျိာ်ကျါလၢနၢ်ပၢၢ်ဝဲသိး, ဘါထုကဖၣ်လၢအဂီၢ်, ဘါထုကဖၣ်လၢအတၢတၢဒ် ဘါထုကဖၣ်ဆိလၢပှၤလၢအနၢ်ပၢၢ်ဝဲဒၣ်ပတဲသကိးတၢ်ကဲကဲတဂၤမး, ဘါထုကဖၣ်တဲသကိး, ဒီးလၢအဝဲအီၤဒ် တဲဒၣ်လၢ အဝဲဒၣ်အကစၢ်က့ၤတဲက့ၤတသ့ဘၣ်နာ်က့ဒီး အဝဲအကနၣ်ဝဲဒၣ် ဒီးအမိၢ်ကပျးအီၤလၢစုပျးစုကန့ၣ်လၢနီၤ အဝဲဒၣ် sign တဖၣ်န့ၣ် မ့မ့ၢ်လၢ Korea ကီၢ်ဒီးအိၣ်ဒီး sign language န့ၣ်မးနီၤ အဝဲသ့ၣ်ဂီၢ်န့ၣ် ပှၤကညီကျါဒီး အကကီ နမ့ၢ်တၢ်လီၤကမၢကမၣ်နၤ အဝဲ ဘီၣ်သးတူၢ်လိာ်ကစၢ်ခရံာ် ဘီၣ်သးအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ဒီးဘီၣ်သးနာ်ကစၢ်ယ့ၣ်ၡူးခရံာ် အဃိဒီး တနွံညါအံၤန့ၣ် အတဲဝဲဒၣ်လၢ အဝဲသ့ၣ်ခံဂၤန့ၣ် ကဒိးစူၣ်ဒိးဘျၢက့ၤသးမး အဃိန့ၣ် ယတဲသကိးဘၣ်ဃးဒီးရိမ့ၤဆၢဒိၣ် 8, ရိမ့ၤဆၢဒိၣ် 8 န့ၣ် ပှၤလၢအမၤထူၣ်ဖျဲးပှၤန့ၣ် မ့ၢ်ကစၢ်ယ့ၣ်ၡူးခရံာ်လီၤ. လၢတၢ်ဒဲးဘးအပူၤ လၢတၢ်သံလၢတၢ်သိၣ်တၢ်သီအပူၤ မ့ၢ်ကစၢ်ယ့ၣ်ၡူးခရံာ်လီၤ. ကဲ, အဂၤတမံၤန့ၣ် တဒၣ် နမ့ၢ်အဲၣ်ဒိးလဲၤလၢတၢ်ထူၣ်ဖျဲးထီၣ်က့ၤလၢတၢ်ဖံးတၢ်ညၣ် တၢ်ထူၣ်ဖျဲးလၢမုၣ်ကီၤလံၢ် တၢ်ထူၣ်ဖျဲးတၢ်ဒဲးဘးန့ၣ် နကဘၣ်လဲၤတၢ်လၢသးစီဆှံလီၤ. ကဲ, အဂၤတမံၤန့ၣ် နမ့ၢ်အဲၣ်ဒိးလဲၤတၢ်အိၣ်မူလၢအပှဲၤဒီးတၢ်မၤနၢၤန့ၣ် နကဘၣ်လဲၤတၢ်အိၣ်မူလၢသးစီဆှံတၢ်ပၢဆှၢနၤ. နမ့ၢ်အဲၣ်ဒိးလဲၤတၢ်အိၣ်မူလၢအပှဲၤဒီးတၢ်မၤနၢၤ အခီပညီ တၢ်ခံးတၢ်နၤ တၢ်ဆီၣ်တံၢ် တၢ်ဒဲးဘး တၢ်လၢ တၢ်အၢတၢ်သီလၢကဟဲဘၣ်နၤ လၢတၢ်ဟးဂူာ်ဟးဂီၤ တၢ်ကီတၢ်ခဲန့ၣ် တဲဒၣ်နမ့ၢ်လဲၤတၢ်လၢယွၤသးစီဆှံတၢ်ပၢဆှၢနၤဒီး နမ့ၢ်လဲၤန့ၣ် နမ့ၢ်ကွၢ်ဆူကစၢ်ယွၤ နကမၤန့ၢ်တၢ်ဃူတၢ်ဖိးဒီးတၢ်ထူၣ်ဖျဲးလၢနသူၣ်ကံၢ်သးလဲလီၤ. အဃိန့ၣ် ယၤန့ၣ်ကိးမုၢ်နံၤဒီး ယသိၣ်လိပှၤစူၢ်က့ၤနာ်က့ၤတၢ်အသီတဖၣ်န့ၣ် အဘၣ်ဃးဒီး အဝဲဒၣ် ကစၢ်ယွၤအတၢ်အုၣ်က့ၤခီၣ်က့ၤလီၤ. ခီပညီတၢ်သးခုအကစီၣ်နီၢ်နီၢ်လီၤ. အဃိဒီးတဟါညါအံၤ အဲၣ်ဒိးသံကွၢ်သုတခါ မ့ၢ် ပကကွၢ်ဒံး နကွၢ်တၢ်ဆူလဲၣ်, မ့ၢ်နကွၢ်တၢ်ဆူလဲၣ်. အခဲအံၤန့ၣ် နမဲာ်န့ၣ် နကွၢ်တၢ်ဆူလဲၣ်. နကွၢ်လၢတၢ်ကီတၢ်ခဲ မ့တမ့ၢ်ဘၣ်တၢ်ပူၤဖျဲးဧါ. ပမ့ၢ်တဲန့ၣ် နကွၢ်တၢ်ကီတၢ်ခဲဧါ, မ့တမ့ၢ်ဘၣ်လၢနကွၢ်လၢ ယွၤလၢတၢ်ပူၤဖျဲးအဂီၢ်ဧါ. ဒ်သိးမုၢ်ကီၢ်ပတဲန့ၣ် ကစၢ်ခရံာ်တဲဝဲ, နမဲာ်န့ၣ် မ့ၢ်တၢ်ကပီၤလၢနနီၢ်ခိဒီတဂၤလီၤ. နမဲာ်မ့ၢ်ကွၢ်ဒၣ်ဝဲန့ၣ် နမ့ၢ်ကွၢ်တၢ်တကဆှီဘၣ်ဒီး နတၢ်အိၣ်မူဒီတဂၤန့ၣ် တကဆှီလီၤဘၣ်. နမဲာ်မ့ၢ်ထံၣ်ခါဆူညါန့ၣ် နတၢ်အိၣ်မူန့ၣ် အခါဆူညါဂ့ၤဝဲလီၤ. နမဲာ်မ့ၢ်အိၣ်ဒီးကစၢ်ယ့ၣ်ၡူးခရံာ်တၢ်ကပီၤဒီး နခါဆူညါန့ၣ်ကကပီၤလီၤ. အဃိဒီး နကွၢ်ထီၣ်ဖဲလဲၣ်တခါလဲၣ်. အခဲအံၤန့ၣ် နပညိၣ်တၢ်န့ၣ် နံၤလံဧါ, န concentration ဂံၢ်ဘါအိၣ်လံဧါ. ပှၤတနီၤ အဝဲဒၣ်သရၣ်ဧၢ, ပညိၣ်တၢ် တစးန့ၣ်ခံသီသၢသီဘၣ်, ပညိၣ်တၢ်တန့ၢ်ဘၣ်, က့ၤဘၣ်လီၢ်လီၢ်လီၤ. အဃိန့ၣ် သ့ၣ်နီၣ်ထီၣ်က့ၤလံာ်စီဆှံတတီၤန့ၣ် အဝဲဒၣ် နကကွၢ်တၢ်ဆူဖဲလဲၣ်ဖဲလဲၣ်န့ၣ် တကွၢ်တၢ်ဆူကစၢ်ယွၤ, တမ့ၢ်လၢပှၤဂီၢ်စၢ်ဘၣ်, တမ့ၢ်လၢတၢ်ကီတၢ်ခဲလၢအအိၣ်ပှၤတရံးပှၤတဖၣ်ဘၣ်. တၢ်ကီတၢ်ခဲန့ၣ် အိၣ်ပှၤတရံးပှၤလီၤ. ယိၤဟၣ်အဆၢဒိၣ် 16 ဆၢဖိ 33 တဲဝဲဒၣ်, လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်, ယမၤနၢၤလံတၢ်သံလံ. အဝဲန့ၣ် ရိမ့ၤအဆၢဒိၣ် 8, နမ့ၢ်ဖးလၢ 28 တုၤလၢအ 30 ဘျဲၣ်န့ၣ် နကထံၣ်ဘၣ်ဖဲန့ၣ် ယွၤ ကစၢ်ယ့ၣ်ၡူးခရံာ် ပှၤလၢအနာ်ကစၢ်ယ့ၣ်ၡူးခရံာ်တဂၤလၢ်န့ၣ် အိၣ်ဒီးတၢ်မၤနၢၤအလၢပှဲၤလီၤ. ကွၢ်တၢ်ဆူကစၢ်ယွၤ လၢသုတၢ်လဲၤပူၤန့ၣ် ကွၢ်ထီၣ်သုတၢ်ဆူကစၢ်ယွၤနီတမံၤ. ပျံၤတၢ်တဂ့ၤ, ပျံၤလၢပှၤလၢအကယူၢ်လီၤသုတဖၣ်န့ၣ် ပျံၤတဂ့ၤ. မ့ၢ်တဲလၢဂၤတမံၤန့ၣ် နာ်န့ၢ်ကစၢ်ယွၤတၢ်ဆၢကတီၢ်, ယွၤမၤတၢ်ခဲလၢာ်ဃံလၤလၢကတီၢ်ဒၣ်ဝဲလီၤ. သ့ၣ်ညါလီၤပတၢ်မ့ၢ်တၢ်, မ့ၢ်ယွၤအဖိ, ကဘၣ်နာ်န့ၢ်ကစၢ်ယွၤ, အိၣ်ခိးကစၢ်ယွၤတၢ်ဆၢကတီၢ်. ကဲသၢမံၤတမံၤန့ၣ် လၢခံကတၢၢ်တမံၤန့ၣ် လဲၤတၢ်လၢတၢ်စူၢ်တၢ်နာ်ယွၤတနံၤဘၣ်တနံၤ, daily. အဝဲန့ၣ်တမံၤတၢ်တခါလီၤ, နမ့ၢ်ကွၢ်ထီၣ်ကစၢ်ယွၤ တၢ်လၢကစၢ်ယွၤတနံၤဘၣ်တနံၤ တနံၤဘၣ်တနံၤန့ၣ်, အဝဲန့ၣ်နကသ့ပလၢၢ်ဘၣ်ဝဲဒၣ် ပကတဲမးလၢ တၢ်မၤနၢၤန့ၣ်လီၤ. မ့မ့ၢ်လၢ လံာ်မၤတၢ် 12 န့ၣ် တဲဝဲဒ်အံၤ, ဖဲဆၢဖိ 7 ဧါ နကထံၣ်ဘၣ်လၢ စီၤပ့းတရူး အဝဲတဲတၢ်သးခုကစီၣ်ဒီး ပှၤပိာ်နုာ်လီၤလၢဃိာ်ပူၤ, ပှၤပိာ်နုာ်လၢဃိာ်ပူၤ လၢဃိာ်ပူၤန့ၣ် တၢ်အိၣ်ဖှိၣ်ဖိဘါထုကဖၣ်ဒီး ကလူးလဲၤမၤပူၤဖျဲးလီၤန့ၣ်, အဝဲကလူးဆှၢထီၣ်လၢ အဝဲဒၣ်ဃိာ်ချၢဒီး အဝဲပူၤဖျဲးဝဲ. အဃိန့ၣ် တနံၤညါအံၤ မ်သုကဟံးဃာ်ဝဲဒၣ်တၢ်ကစီၣ်လၢမဟါက ပတၢ်မ့ၢ်တၢ်, ပှၤလၢအသ့ၣ်ညါလီၤအတၢ်မ့ၢ်တၢ်လၢယွၤန့ၣ် အတၢ်အိၣ်မူန့ၣ် အကဟီထီဘိ, အတၢ်အိၣ်မူန့ၣ်ကကပီၤထီၣ်, တကးဒံးဘၣ်န့ၣ် ပကတဲမးလၢ တပျံၤဘၣ်, တကွၢ်လၢတၢ်ခိၣ်ဃၢၤဘၣ်, ခိၣ်ဃၢၤတၢ် ခီတၢ်ဘၣ်ယိၣ်ဘၣ်ဘီတဖၣ် ခိၣ်ဃၢၤတၢ်ကီတၢ်ခဲဝးတရံးအီၤ ဘၣ်ဆၣ်သနာ်က့ဒီး တၢ်တဖၣ်အံၤန့ၣ် တမၤလီၤဃံၤအီၤဘၣ်, တၢ်တခါအံၤတကဲ trap လၢအဂီၢ်ဘၣ်, လဲၤတၢ်လီၤ. လၢခံကတၢၢ် လံာ်မိၤၡ့, လံာ် 1 မိၤၡ့န့ၣ် 50 န့ၣ် သုမ့ၢ်ဖးဖဲန့ၣ် အဝဲတဲဒၣ်အရ့ဒိၣ်တခါ လၢလံာ်မိၤၡ့ 50 န့ၣ် အဝဲတဲဒ်အံၤ, အဝဲတဲဝဲဒၣ် စီၤယိၤသး အဝဲတဲဘၣ်အဒီပုၢ်ဝဲၢ် သုကူၣ်ထီၣ်တၢ်အၢလၢယဂီၢ်လီၤ. ဘၣ်ဆၣ်ယွၤဒုးကဲထီၣ်လၢတၢ်ဂ့ၤလီၤ. ယွၤမၤတၢ်သ့ၣ်တဖၣ်အံၤန့ၣ် ဒ်သိးဒီးအကမၤပူၤဖျဲးသးသမူအါဖျၢၣ်လီၤ. အဃိန့ၣ် တနံၤညါအံၤ ဘၣ်မနုၤလၢယအဲၣ်ဒိးတဲဝဲဒၣ်ကစၢ်ယွၤကလုၢ်ကထါတတီၤအံၤလဲၣ်န့ၣ် လၢကဟ့ၣ်ဂံၢ် အဲၣ်ဒိးလၢဒုးသ့ၣ်နီၣ်ထီၣ်က့ၤ အဝဲဒၣ် သုဝဲဒၣ် ကစၢ်ယွၤအဖိအလံၤတဖၣ် တၢ်အိၣ်အါမး, လီၤဒ်သိးပတၢ်အိၣ်မူန့ၣ် ပလဲၤခီဖျိဘၣ်အါစုအါဘျီလီၤ လၢပလဲၤပအိၣ်လၢပှၢ်ပူၤလီၤ. ပဘၣ်သးလဲၤဆူညါဒီးလဲၤတနံၣ် အဘၣ်မနုၤလဲၣ်. ဒီးတနီၤနီၤန့ၣ်သရၣ် လၢပကကွၢ်ထီၣ်တၢ် လၢပတၢ်ကီတၢ်ခဲ ပကွၢ်ထီၣ်လၢပှၤဂီၢ်စၢ်ဂီၢ်ကတီၢ်န့ၣ် သရၣ် သ့ၣ်နီၣ်ထီၣ်က့ၤစီၤဒၤဝံးတဲဝဲဒၣ်လၢ ကွၢ်ထီၣ်တၢ်ဆူကစၢ်ယွၤ အမဲာ်န့ၣ်ကွၢ်ထီၣ်ဆူကစၢ်ယွၤအအိၣ်လီၤ. အဝဲပာ်ထီၣ်တၢ်သူၣ်ဒူသးဒူလၢကစၢ်ယွၤအအိၣ်လီၤ. အဝဲန့ၣ်ပှၤကိးထီၣ်န့ၣ် ဒီးသ့ၣ်ညါတၢ်သးခုကစီၣ်, သ့ၣ်ညါတၢ်သးခုကစီၣ်န့ၣ်မၤပူၤဖျဲးသးသမူ အဝဲ ယမ့ၢ်တဲတဟါညါအံၤ အဝဲတလၢာ်ဘၣ်. တၢ်သးခုကစီၣ်မၤပူၤဖျဲးယသးသမူ မၤပူၤဖျဲးယၤတပှၢ်လီၤ. အဃိန့ၣ် မ့တမ့ၢ်လၢတၢ်သးခုကစီၣ်ဘၣ်န့ၣ် ယကအိၣ်ဒံးဒၣ်လၢ အဝဲဒၣ်တၢ်ဘူၣ်တၢ်ဘါအပူၤ, ယကအိၣ်ဒံးဒၣ်လၢတၢ်လၢယမၤလၢယနၢ်တပၢၢ်ဘၣ်အပူၤ, တၢ်သးခုနီၢ်နီၢ်ယတသ့ၣ်ညါဘၣ်, ကပာ်ကစၢ်ယွၤတသ့ၣ်ညါဘၣ်, ကစၢ်ယွၤလၢအမၤတၢ်ဂ့ၤခဲလၢာ်လၢယဂီၢ်တဂၤဒီး ယတနၢ်ပၢၢ်ဘၣ်. ဘၣ်ဆၣ်သနာ်က့ ခီဖျိတၢ်သးခုကစီၣ်ဒီး မၤထူၣ်ဖျဲးယၤလီၤ. အဃိဒီးတဟါညါအံၤ အဲၣ်ဒိးတဲဘၣ်သု ဒီပုၢ်ဝဲၢ်တဖၣ်ကိးဂၤဒဲး, တၢ်လၢ freedom နီၢ်နီၢ်န့ၣ် freedom come not from looking at the problems, not မ့တမ့ၢ်ဘၣ်, but from looking to the Lord, looking to the Lord. ခီပညီတၢ်သဘျ့န့ၣ် ပှၤတနီၤနီၤ အိၣ်ဒံးလၢတၢ်အိၣ်မူလၢအပူၤကွံာ်, အိၣ်ဒံးလၢတၢ်သးတၢ်ပူၤလီၢ်လၢအပူၤကွံာ်ဒီး လဲၤတၢ်တန့ၢ်ဘၣ်, ပညိၣ်တၢ်တန့ၢ်ဘၣ်. တၢ်တကျါန့ၣ် တမ့ၢ်တၢ်သဘျ့နီၢ်နီၢ်ဘၣ်, နမ့ၢ်ပညိၣ်ထဲတၢ်တဖၣ်အံၤန့ၣ်, တၢ်သဘျ့နီၢ်နီၢ်န့ၣ် မ့ၢ်တၢ်ပညိၣ်တၢ်လၢကစၢ်ယွၤ, ဆူကစၢ်ယွၤဒီး ကစၢ်ယွၤအဘီအမုၢ်, ယွၤသးစီဆှံ, ယွၤတၢ်သးခုကစီၣ်, အဝဲန့ၣ်ပှၤကိးဒၣ်လၢ ပှၤလၢမၤန့ၢ်တၢ်သဘျ့နီၢ်နီၢ်လီၤ. အဃိန့ၣ် တနံၤညါအံၤန့ၣ် အဲၣ်ဒိးလၢပကသ့ၣ်နီၣ်ထီၣ်က့ၤမ့ၢ်နီၤ, တၢ်သဘျ့နီၢ်နီၢ် မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါ, ဒီးဆိၣ်ဂ့ၤက့ၤပဝဲခဲလၢာ်တက့ၢ်. မဟါကၢတဘျီလၢ ပကတိၤသကိးဝဲဒၣ်တၢတဘျီ, ပကတိၤသကိးဘၣ်ဃးဒီး ပမ့ၢ်ပှၤကွၢ်တၢ် ခံဘျီတဘျီ, ပမ့ၢ်ပတၢ်မ့ၢ်တၢ်န့ၣ် တၢ်ကပီၤ, ပကဘၣ်ကပီၤထီၣ် မ့ၢ်အံသၣ်လၢအဟီၣ်, တနံၤညါအံၤန့ၣ် ကွၢ်ထီၣ်တၢ်ဆူကစၢ်ယွၤ, တၢ်လၢသုလိၣ်ဘၣ်မ့ၢ်အိၣ်န့ၣ် နကွၢ်ထီၣ်လၢဆူလိၤလိၤဆူကစၢ်ယွၤ, မ်ကစၢ်ယွၤကဟ့ၣ်သုတၢ်မၤနၢၤ ဒ်သိးအဝဲဟ့ၣ်ဝဲဒၣ်စီၤဒၤဝံးအသိးန့ၣ်တက့ၢ်. အၤမ့ၣ်. အၤမ့ၣ်.